ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, ဒီးနၤလၢအဂ့ၤ, ယပှၤကလုာ် လၢလီၢ်ကီၢ်ထံလီၢ်ကီၢ်ကီၢ်, ဒီးအဲၣ်အပှၤကလုာ် ဒီးအဲၣ်တၢ်မ့ၢ်တၢ်တီလၢဟီၣ်ခိၣ်ဒီဖျၢၣ်, မ်ခရံာ်အိၣ်ဖျဲၣ်ဒီးနံၣ်ထီၣ်သီ, ကဟဲစိာ်န့ၢ်ပှၤလၢတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, တၢ်ဃူတၢ်ဖိးဒီးတၢ်မၤနၢၤန့ၣ် မ့ၢ်ယတၢ်ဆၢဂ့ၤဆၢဝါန့ၣ်လီၤ. ဒီးတကတီၢ်ညါအံၤန့ၣ် ယသးအိၣ် ဟဲ ဒုးအိၣ်ဒီးတၢ်သံကွၢ်သၢခါ ဆူယပှၤကလုာ်, စးထီၣ်လၢသုးက့တၢ, ယပှၤကလုာ်လၢသုးက့ခံ, ယပှၤကလုာ်လၢသုးက့သၢ, ယပှၤကလုာ်လၢသုးက့လွံၢ်, ယပှၤကလုာ်လၢသုးက့ယဲၢ်, ယပှၤကလုာ်လၢသုးက့ဃု, ယပှၤကလုာ်လၢသုးက့နွံ, ဒီးယပှၤကလုာ်လၢထံထၣ်စွ့, ဒီးပၢၢ်တုၤလၢဟီၣ်ခိၣ်ဒီဖျၢၣ်, ယပှၤကလုာ်လၢအရၤလီၤသးလၢဟီၣ်ခိၣ်ချၢခဲလၢာ်, ယသးအိၣ်ဟဲဒုးအိၣ်ထီၣ်ဝဲဒၣ်တၢ်သံကွၢ်သၢဘီ, တၢ်သံကွၢ်သၢခါ, လၢပှၤလၢ ဘၣ်သးသ့ၣ်ညါတၢ်သ့ၣ်တဖၣ်အဂီၢ်, လၢတကတီၢ်ညါအံၤန့ၣ်ဒီး ယဟံးန့ၢ်တၢ်ဆၢကတီၢ်, ဒီးယမၤချၢသး, ဒီးယဟဲဒုးအိၣ်ထီၣ်ဝဲဒၣ်တၢ်သံကွၢ်သၢဘီအံၤန့ၣ်လီၤ. ဘၣ်မနုၤအဃိလၢယဘၣ်ဒုးအိၣ်ဒီးတၢ်သံကွၢ်သၢဘီအံၤန့ၣ်လဲၣ်န့ၣ်, တဘျီလၢ်လၢ်ဖဲ အဝဲန့ၣ် GOK ကီၢ်သူလ့ၤအပဒိၣ်, KTLA ကီၢ်သူလ့ၤအသုးမုၢ်ဒိၣ်, လၢ KNU ထုးထီၣ်ကွံာ်လၢတၢ်ကရၢကရိပူၤဒီး ဘၣ်ထုးဖးကွံာ်အသးဒီး KNU ဒီး ဟဲက့ၤဒုးအိၣ်ထီၣ်က့ၤဝဲဒၣ် သူၣ်ထီၣ်က့ၤဝဲဒၣ်ကီၢ်သူလ့ၤ, ဟဲက့ၤမၤမူထီၣ်က့ၤဝဲဒၣ်ကီၢ်သူလ့ၤ, လၢအမ့ၢ်ဝဲဒၣ် ကီၢ်သူလ့ၤအပဒိၣ်ဒီးကီၢ်သူလ့ၤအသုးမုၢ်ဒိၣ်ဝဲအံၤန့ၣ်န့ၣ်, ဒ်သိးဒီးကညီဖိ လၢအလီၤမုၢ်လီၤဖးသ့ၣ်တဖၣ် ကဟဲက့ၤထိၣ်ဃူထိၣ်ဖိးထီၣ်က့ၤသး, ဒီးပာ်ဖှိၣ်ထီၣ်က့ၤသး, မၤထူၣ်ဖျဲးထီၣ်က့ၤအပှၤကလုာ်လၢတၢ်ဆီၣ်တံၢ်မၤနၢၤ ဒ်သိးဒီး ကမၤက့ၤတၢ်လၢအပှၤကလုာ်အဂီၢ်, ကမၤက့ၤတၢ်လၢအထံအကီၢ်အဂီၢ်န့ၣ်, ကွဲဝဲတၢ်အိၣ်ဖှိၣ် ကိးတၢ်အိၣ်ဖှိၣ် လူၤထိၣ်ဃူထိၣ်ဖိးသး, မၤဝဲအဘျီတဖၣ်အဘျီ လၢမၤဝဲအဘျီတဖၣ်အဘျီန့ၣ်ဒီး ပတထံၣ်လၢ ပပှၤကလုာ်လၢအဖီၣ်တၢ်စုကဝဲၤ ဒ်အမ့ၢ်ဝဲဒၣ် BGF မ့ၢ်ဂ့ၤ, အဝဲန့ၣ် DKBA မ့ၢ်ဂ့ၤ, PC မ့ၢ်ဂ့ၤ, KNU မ့ၢ်ဂ့ၤ, KNLA မ့ၢ်ဂ့ၤ, KNDO မ့ၢ်ဂ့ၤန့ၣ် ပတထံၣ်လၢ အဝဲန့ၣ် ဟဲက့ၤထိၣ်ဃူထိၣ်ဖိးလီၤအသးဘၣ်. လၢတၢ်န့ၣ်အဃိဒီး တၢ်သံကွၢ်ဟဲအိၣ်ထီၣ်ဝဲလၢတၢ်အိၣ်ဖှိၣ်တဘျီလၢ်လၢ်အပူၤန့ၣ် တၢ်သံကွၢ်အိၣ်ထီၣ်ဝဲဒၣ်လၢ ပပှၤကညီဖိလၢ အတအိၣ်ဃူအိၣ်ဖိးဘၣ်သ့ၣ်တဖၣ်အံၤန့ၣ် တၢ်သံကွၢ်အိၣ်ထီၣ်ဝဲဒၣ်လၢတၢ်အိၣ်ဖှိၣ်အပူၤ, လၢတၢ်န့ၣ်အဃိဒီး တကတီၢ်ညါအံၤန့ၣ် ယဒုးအိၣ်ထီၣ်ဝဲဒၣ်တၢ်သံကွၢ်သၢခါ ဘၣ်မနုၤဃိလဲၣ်န့ၣ် ဆၢကတီၢ်ခဲခဲအံၤန့ၣ် အဝဲန့ၣ် ကီၢ်သူလ့ၤအပဒိၣ်ဒီးကီၢ်သူလ့ၤအသုးမုၢ်ဒိၣ်န့ၣ် ကွၢ်ဝဲဒၣ်တၢ်အိၣ်သးအံၤန့ၣ် တၢ်တနံၣ်နံၣ်အံၤဒီးအိၣ်ဒၣ်ဒ်အံၤ, တနံၣ်နံၣ်အံၤဒီးပပှၤကလုာ်န့ၣ် ဘၣ်သံဘၣ်ဟါမၢ် ဘၣ်ကီဘၣ်ခဲဘၣ်ဃ့ၢ်မှံဟးဖျိးသးဝံၤလီၤဒိ, တၢ်အိၣ်သးန့ၣ်တဆီတလဲသးဘၣ်. တၢ်အိၣ်သးန့ၣ် တၢ်အမိၢ်လံၤမိၢ်ပှၢ်ဒီး တအိၣ်ဖျိအိၣ်ဖျါဒီးလၢ ပပှၤကလုာ်န့ၣ် ကဒိးန့ၢ်ဘၣ်က့ၤတၢ်သဘျ့ ကဒိးန့ၢ်ဘၣ်က့ၤတၢ်ခွဲးတၢ်ယာ်ဘၣ်အဃိဒီး ကီၢ်သူလ့ၤအပဒိၣ် ကီၢ်သူလ့ၤအသုးမုၢ်ဒိၣ်န့ၣ် ခါထီၣ်ဝဲဒၣ်ခီၣ်ခါဆူ တၢ်ကဘီဘၣ်ရၤလီၤဝဲဒၣ်လၢတၢ်ဃ့ထံဃ့ကီၢ် ဒုးသ့ၣ်ညါဝဲဒၣ်ဟီၣ်ခိၣ်ဒီဖျၢၣ်လၢ က declare လီၤဝဲဒၣ်လၢ ကညီဖိန့ၣ်လိၣ်ဘၣ်အထံအကီၢ် လိၣ်ဘၣ်အတၢ်သဘျ့ဒီးလိၣ်ဘၣ်အတၢ်ခွဲးတၢ်ယာ်. လၢတၢ်န့ၣ်အဃိဒီး ဘၣ်ဃးဒီးတၢ်က declare လီၤဝဲဒၣ်လၢ ကညီဖိန့ၣ်လိၣ်ဘၣ်အထံအကီၢ်လီၤန့ၣ် တၢ်သံကွၢ်သ့ၣ်တဖၣ်အံၤန့ၣ် ဟဲပၢၢ်ထီၣ်ဝဲဒၣ်အါမးလၢတၢ်အိၣ်သးတခါအံၤအဖီခိၣ်န့ၣ် လၢတၢ်က declare လီၤဝဲဒၣ်လၢကညီဖိန့ၣ် က declare လၢအထံအကီၢ်လီၤ. ကဘီဘၣ်ရၤလီၤဝဲဒၣ်လၢ ကညီဖိန့ၣ်အထံအကီၢ်အိၣ်လံ, ကညီဖိန့ၣ်အတၢ်သဘျ့အိၣ်လံ. လၢတၢ်န့ၣ်အဃိ တၢ်သံကွၢ်ဟဲပၢၢ်ထီၣ်ဝဲဒၣ်လၢ ပှၤလၢအဒိကနၣ်တၢ်သ့ၣ်တဖၣ် ပှၤလၢအနၢ်ဟူတၢ်သ့ၣ်တဖၣ်န့ၣ် အဲၣ်ဒိး ခီပညီအဲၣ်ဒိးသံကွၢ်ဒီးအဲၣ်ဒိးသ့ၣ်ညါဒီး တဘျီလၢ်လၢ်ဖဲတၢ်အိၣ်ဖှိၣ်မ့ၢ်အိၣ်န့ၣ် အဝဲန့ၣ်တၢ်ဘၣ်ဂ့ၢ်ဂီၢ်အိၣ်ဒီးလၢတၢ်သံကွၢ် လၢဘၣ်ဃးဒီးတၢ်က declare လီၤဝဲဒၣ် ကီၢ်သူလ့ၤ ကညီဖိန့ၣ်အထံအကီၢ်အိၣ်လံန့ၣ် တၢ်သံကွၢ်အိၣ်ဒီး လၢတၢ်န့ၣ်အဃိ တကတီၢ်ညါအံၤန့ၣ် တကတီၢ်ညါအံၤန့ၣ် ယဟံးန့ၢ်တၢ်ဆၢကတီၢ်ဒီး ယဟဲဒုးအိၣ်ထီၣ်ဝဲဒၣ်တၢ်သံကွၢ်သၢဘီသၢခါ တၢ်သံကွၢ်တၢတခါလၢ ယဒုးအိၣ်ဒီးန့ၣ်န့ၣ် တၢ်သံကွၢ်တၢတခါန့ၣ်ဒ်အံၤ, ကညီဖိလိၣ်ဘၣ်အထံအကီၢ်, ကညီဖိလိၣ်ဘၣ်အတၢ်သဘျ့, ကညီဖိလိၣ်ဘၣ်အတၢ်ခွဲးတၢ်ယာ်အံၤန့ၣ်န့ၣ်, ကညီဖိမ့ၢ်တဘိးဘၣ်ရၤလီၤဒုးသ့ၣ်ညါလၢဟီၣ်ခိၣ်ဒီဖျၢၣ်ညါလၢကညီဖိလိၣ်ဘၣ်အထံအကီၢ် လၢဆၢကတီၢ်ခဲခဲအံၤဘၣ်ဒီး, ဆ့ယံာ်မးဒီးကညီဖိကဘၣ်ရၤလီၤဒုးသ့ၣ်ညါဟီၣ်ခိၣ်ဒီဖျၢၣ်လဲၣ်. အခီပညီန့ၣ် ကညီဖိန့ၣ်လိၣ်ဘၣ်အထံအကီၢ်လီၤ, လိၣ်ဘၣ်တၢ်သဘျ့လီၤ. ပက့ၤကွၢ်ကဒါက့ၤတၢ်အနံၣ် 70 ဘျဲၣ် ပိာ်ဆိ 80 ဃၣ်ဃၣ်လံ. ပပှၤကလုာ်န့ၣ် ဒၢခံသၢဒီးဘၣ်ဃ့ၢ်မှံဟးဖျိး, ဒၢခံသၢဒီးဘၣ်တၢ်မၤသံမၤတရီတပါ, မၤဟးဂူာ်မၤဟးဂီၤ မၤဟါမုၢ်မၤဟါမၢ်, တနံၣ်နံၣ်အံၤဒီးတၢ်သ့ၣ်တဖၣ်အံၤန့ၣ် ပထံၣ်ဘၣ်, တနံၣ်နံၣ်အံၤဒီးပနၢ်ဟူဘၣ်, တၢ်တဆီတလဲ တၢ်အိၣ်သးတဂ့ၤထီၣ်, တၢ်အိၣ်သးတလီၤဆီထီၣ်, တၢ်မိၢ်လံၤမိၢ်ပှၢ်တဖျါထီၣ်နီတမံၤမံၤဘၣ်အဃိဒီး KTLA, GOK ခါထီၣ်ဝဲဒၣ်ခီၣ်ခါဆူ တၢ်ကဂၢၢ်ဆူၣ်ပျိဆူၣ်န့ၣ် declare လီၤဝဲဒၣ်လၢကညီဖိန့ၣ်လိၣ်ဘၣ်အထံအကီၢ်, ကညီဖိန့ၣ်လိၣ်ဘၣ်တၢ်သဘျ့, ကညီဖိန့ၣ်လိၣ်ဘၣ်တၢ်ခွဲးတၢ်ယာ် လၢတၢ်န့ၣ်အဃိဒီး ပှၤတနီၤနီၤန့ၣ် နၢ်တပၢၢ်ဘၣ်ဒီး အဲၣ်ဒိးသ့ၣ်ညါဝဲ, ဆိကမိၣ်ဝဲဒၣ်လၢတၢ်အံၤ မ့ၢ်ကကဲထီၣ်သးကသ့ဧါ, မ့ၢ်ကန့ၢ်ဧါ, မ့ၢ်ကမ့ၢ်ဧါ, လၢတၢ်န့ၣ်အဃိ တကတီၢ်ညါန့ၣ် ယဟဲဒုးအိၣ်ဒီးတၢ်သံကွၢ်သၢခါလၢအမ့ၢ်ဝဲဒၣ် ပမ့ၢ်တရၤလီၤဒုးသ့ၣ်ညါဟီၣ်ခိၣ်ဒီဖျၢၣ်လၢကညီဖိန့ၣ်လိၣ်ဘၣ်အထံအကီၢ်လၢခဲခဲအံၤဘၣ်ဒီး ဆ့ယံာ်မး ပကရၤလီၤဒုးသ့ၣ်ညါဟီၣ်ခိၣ်ဒီဖျၢၣ်လၢကညီဖိန့ၣ်လိၣ်ဘၣ်အထံအကီၢ်လဲၣ်. မ့တမ့ၢ်ဘၣ်ဃီ တလိၣ်ရၤလီၤဒုးသ့ၣ်ညါဘၣ်ကီ အိၣ်ဒၣ်ဒ်အံၤလီၤ. ပပှၤကလုာ်တနံၣ်နံၣ်အံၤဒီး ပဟ့ၣ်သံဒၣ်ဒ်အံၤလီၤ, ပဟ့ၣ်ဃ့ၢ်မှံဟးဖျိးဒၣ်ဒ်အံၤလီၤ. တနံၣ်နံၣ်အံၤဒီး ပကဒုးအိၣ်ဒၣ်လၢဒုက္ခသည်ကျါ တစိၤသးဒ်အံၤလီၤ. တစိၤဝံၤတစိၤ, ပဖိစိၤဝံၤပလံၤစိၤ, ပလံၤစိၤဝံၤပလိၤစိၤ, ပကဒုးအိၣ်ဒၣ်ပပှၤကလုာ်လၢ အဝဲန့ၣ်တၢ်သးဝံၤလီၤဒိ တၢ်ဃ့ၢ်မှံဟးဖျိး, တၢ်ဆီတံၢ်မၤနၢၤ အိၣ်လၢတၢ်ဘၣ်ကီဘၣ်ခဲဒဲကဝီၤပူၤ, ပကဒုးအိၣ်ဒၣ်လၢပပှၤကလုာ်လၢ ဒ်အံၤတစိၤသးလီၤ. ခီပညီကီ ပမၤတၢ်လၢအဂုၤအဂၤတသ့နီတမံၤမံၤဘၣ်ကီ, ခီပညီကီ ပမ့ၢ်တမၤခဲအံၤဘၣ်န့ၣ်န့ၣ်, ပမ့ၢ်တရၤလီၤဒုးသ့ၣ်ညါဟီၣ်ခိၣ်ဒီဖျၢၣ်လၢကညီဖိန့ၣ် လိၣ်ဘၣ်အထံအကီၢ် လိၣ်ဘၣ်တၢ်သဘျ့လီၤန့ၣ်ဘၣ်ဒီး ပမ့ၢ်တမၤခဲအံၤဘၣ်န့ၣ် ဆ့ယံာ်မးပကမၤလဲၣ်. အန့ၣ် တၢ်သံကွၢ်လၢပှၤလၢအအဲၣ်ဒိးသ့ၣ်ညါတၢ်သ့ၣ်တဖၣ်အဂီၢ်မး, ပမ့ၢ်တမၤခဲခဲအံၤဘၣ်, ပမ့ၢ်တဃ့ခဲခဲအံၤဘၣ်န့ၣ်, ဆ့ယံာ်မးပကဃ့လဲၣ်, ဆ့ယံာ်မးပကမၤလဲၣ်, ဆ့ယံာ်မးပကဘၣ်စးထီၣ်လဲၣ်. အန့ၣ်တၢ်သံကွၢ်တၢတခါ တၢ်သံကွၢ်ခံခါတခါခီန့ၣ်, ပှၤတနီၤနီၤဃီန့ၣ်ထံၣ်ဝဲဒၣ်လၢပပှၤကလုာ်န့ၣ် လီၤဖးတဘျုးဖုညါ, တဃူတဖိးဒံးဘၣ်, တဃူတဖိးဒံးဘၣ်ဒီး ပကလဲၤဘီဃီလၢတၢ်ဃ့ထံဃ့ကီၢ်န့ၣ် မ့ၢ်ကဲထီၣ်သးကသ့ဧါ. လၢတၢ်န့ၣ်အဃိဒီး တၢ်သံကွၢ်ခံခါတခါခီန့ၣ်န့ၣ်, ပမ့ၢ်အိၣ်ခိးဒီးလၢပပှၤကလုာ်လၢအလီၤမုၢ်လီၤဖးသ့ၣ်တဖၣ်ခဲလၢာ်မ့ၢ်ဃူမးဒီး ပဃ့ထံဃ့ကီၢ်သ့လီၤန့ၣ်ဒီး တၢ်သံကွၢ်ခီန့ၣ်န့ၣ် ဆ့ယံာ်မးကဃူလဲၣ်. ပပှၤကလုာ်လၢအလီၤဖးသ့ၣ်တဖၣ်န့ၣ် ပကီတၢ်အိၣ်ဖှိၣ်လံ, ပကွဲလံ, ပဆဲးကျၢဆဲးကျိး, ပဆှၢလံာ်ဆှၢလဲၢ်, ပသ့ၣ်နံၤဖးသီ သ့ၣ်ဆၢဖးကတီၢ်လၢ ကဘၣ်ထီၣ်တၢ်အိၣ်ဖှိၣ် ပကတဲသကိး ပကမၤသကိးဒ်လဲၣ် ပပှၤကလုာ်လၢ အန့ၣ်ဘၣ်တူၢ်ဘၣ်ခီၣ်ဘၣ်တၢ်သ့ၣ်တဖၣ်န့ၣ် အဝဲန့ၣ်ပဒုၣ်ပဒါဟဲခးလီၤဒီးကျိခါကဘီယူၤ, ဟဲတ့ၢ်လီၤဒီးမ့ၣ်ပိၢ်လၢတၢ်ဖးဖီဒီးကဘီယူၤ, ဘၣ်ဃ့ၢ်မှံဟးဖျိးသးဝံၤလီၤဒိ, တၢ်သ့ၣ်တဖၣ်အံၤန့ၣ် ပမ့ၢ်တဂၢၢ်ဆူၣ်ပျိဆူၣ်န့ၣ် ဒုးအိၣ်ဒီးတၢ်သ့ၣ်တဖၣ်အံၤန့ၣ် အံၤဘၣ်ဒီး ပမ့ၢ်တဆီတလဲတၢ်သ့ၣ်တဖၣ်အံၤဘၣ်ဒီး ပကအိၣ်ခိးပၢၤကွၢ်ကီဒၣ်အဝဲသ့ၣ် တနံၣ်ဝံၤတနံၣ် တနံၣ်ဝံၤတနံၣ် တစိၤဘၣ်တစိၤ တစိၤဘၣ်တစိၤဒ်အံၤလီၤဧါ. လၢတၢ်န့ၣ်အဃိ တၢ်သံကွၢ်ခံခါတခါအံၤခီန့ၣ်န့ၣ် ပမ့ၢ်အိၣ်ခိးဒီးလၢပပှၤကလုာ်လၢအလီၤဖးသ့ၣ်တဖၣ် လၢအဖီၣ်တၢ်စုကဝဲၤလၢအလီၤဖးသ့ၣ်တဖၣ်ခဲလၢာ်မ့ၢ်ဃူမးဒီး ပဃ့ထံဃ့ကီၢ်သ့လီၤန့ၣ်ဒီး တၢ်သံကွၢ်ခီန့ၣ်ဒီး ခါဆံးမးအဝဲသ့ၣ်ကဟဲက့ၤဃူလဲၣ်ကီ ဆ့ယံာ်မးအဝဲသ့ၣ်ကဟဲက့ၤဃူလဲၣ်. အန့ၣ်တၢ်သံကွၢ်ခံခါတခါ, ဒီးတၢ်သံကွၢ်သၢခါတခါခီန့ၣ်န့ၣ် အဝဲသ့ၣ်ခီန့ၣ်န့ၣ် ခဲခဲအံၤန့ၣ် သီၣ်သထြုးဘၣ်လီၤ ဟူထီၣ်လၢဟီၣ်ခိၣ်ဒီဖျၢၣ်ညါလၢ မၤသကိးတၢ်ဒီးဒုၣ်ဒါ ဒုၣ်ဒါထီၣ်ခုၣ်ထီၣ်ကဘၣ် ဒုၣ်ဒါဟ့ၣ်အဝဲသ့ၣ်ဒီးမုၢ်ကျိၤဝဲၤကွာ်လၢတကဆှီဘၣ်, မၤသကိးတၢ်ဒီးတရိး mafia, မၤသကိးတၢ်ဒီး scammer သ့ၣ်တဖၣ် မံၤနၢအုၣ်မံၤဟူထီၣ်သါလီၤလၢဟီၣ်ခိၣ်ဒီဖျၢၣ်ညါလၢ မၤကမၣ်ဝဲဒၣ်ဟီၣ်ခိၣ်ဒီဖျၢၣ်အကွီၢ်မ့ၣ် ဒီးဘၣ်တၢ်ဟံးထီၣ်အရ့စ့ၢ်ကီး သီတထူၣ်ဘၣ်လီ သီတထူၣ်ဘၣ်လီ ကယၢ်ပာ်လၢကညီကီၢ်သူလ့ၤဟီၣ်ကဝီၤပူၤ လၢတၢ်န့ၣ်အဃိဒီး ဖဲအဝဲသ့ၣ်တဖၣ်တဃူဘၣ်ဒီး လၢတၢ်န့ၣ်အဃိ ဖဲအဝဲသ့ၣ် တဟဲက့ၤပာ်ဖှိၣ်ထီၣ်က့ၤသးဘၣ်, တဟဲက့ၤထိၣ်ဃူထိၣ်ဖိးထီၣ်က့ၤသးဘၣ်, တမၤအပှၤကလုာ်တၢ်မၤဘၣ်, မၤဝဲဒၣ် scammer တၢ်မၤ, တမၤအထံကီၢ်တၢ်ဖံးတၢ်မၤဘၣ်, မၤဝဲဒၣ် mafia တၢ်ဖံးတၢ်မၤ, မၤဝဲဒၣ်မုၢ်ကျိၤဝဲၤကွာ်လၢအတဖိးသဲစးဘၣ်, မၤဝဲဒၣ်မုၢ်ကျိၤဝဲၤကွာ်လၢ အကမၣ်ဝဲဒၣ်ဟီၣ်ခိၣ်ဒီဖျၢၣ်ညါအကွီၢ်မ့ၣ်ဝံၤအံၤန့ၣ်န့ၣ် ဖဲအဝဲသ့ၣ်တဟဲက့ၤထိၣ်ဃူထိၣ်ဖိးထီၣ်က့ၤသးဒီး အဝဲန့ၣ် GOK KTLA ဘၣ်န့ၣ်ဒီး အခီပညီပလဲၤဃီၤ ပခါဃီၤ ပခီၣ်ဆူ တၢ်ရၤလီၤဒုးသ့ၣ်ညါဝဲဒၣ်ဟီၣ်ခိၣ်ဒီဖျၢၣ်ညါလၢကညီဖိန့ၣ်လိၣ်ဘၣ်အထံအကီၢ်လီၤန့ၣ် ဖဲအဝဲသ့ၣ်တဃူဘၣ်ဆၢကတီၢ်န့ၣ် ပမၤတသ့ဘၣ်ခီ တၢ်သံကွၢ် ဖဲအဝဲသ့ၣ်တဟဲက့ၤထိၣ်ဃူထိၣ်ဖိးသးဘၣ်အဆၢကတီၢ်န့ၣ်ဒီး ခီပညီခီန့ၣ် ပှၤလၢအလီၤကီထံလီၤကီကီၢ်သ့ၣ်တဖၣ်န့ၣ် မၤတၢ်တသ့နီတမံၤမံၤဘၣ်ခီ, ဃ့ထံဃ့ကီၢ်တသ့ဘၣ်ခီ, ရၤလီၤဒုးသ့ၣ်ညါဟီၣ်ခိၣ်ဒီဖျၢၣ်ညါလၢကညီဖိန့ၣ်လိၣ်ဘၣ်အထံအကီၢ်လီၤန့ၣ် မ့ၢ်တသ့ဘၣ်ခီ, မ့မ့ၢ်ဒ်န့ၣ်ခီဒီး မ့ၢ်တသ့ဘၣ်ခီန့ၣ် တၢ်သံကွၢ်ခီန့ၣ်မ့ၢ် ပကဘၣ်အိၣ်ခိးပၢၤဒီးအဝဲသ့ၣ်ဒ်န့ၣ်လီၤ. ပကဘၣ်ဆ့ၣ်နီၤကွၢ်ကီဒီးအဝဲသ့ၣ်ဒ်န့ၣ်လီၤ. ပမၤဘၣ်စၢၤတၢ်တသ့နီတမံၤမံၤဘၣ်ခီဧါ. မ့တမ့ၢ်ဘၣ်ခီဒီး ပကကွၢ်လၢအဝဲသ့ၣ်အသုးမုၢ်အနီၣ်ဂံၢ်အါ အတၢ်စုကဝဲၤဂ့ၤ အ uniform ဂ့ၤ ပကထံၣ်လၢအဝဲသ့ၣ်န့ၣ် အနီၣ်ဂံၢ်အါတခါ အတၢ်စုကဝဲၤဂ့ၤတခါ အ uniform ဂ့ၤတခါအဃိဒီး မၤခီမၤလၢ scammer တၢ်မၤ, မၤခီမၤလၢ mafia တၢ်မၤ, မၤခီမၤလၢဒုၣ်ဒါတၢ်မၤ, လၢတၢ်န့ၣ်အဃိဒီးတၢ်သံကွၢ်ခီန့ၣ်န့ၣ် လၢပကရၤလီၤဒုးသ့ၣ်ညါဟီၣ်ခိၣ်ဒီဖျၢၣ်လၢပလိၣ်ဘၣ်ပထံပကီၢ်န့ၣ် ပမၤတသ့ဘၣ်ခီဧါ. ပမၤမ့ၢ်တသ့ဘၣ်ခီန့ၣ်န့ၣ် ပကဘၣ်ဆ့ၣ်နီၤကွၢ်ကီဒီးအဝဲသ့ၣ်ဒ်အံၤလီၤ. ဘၣ်မနုၤအဃိလၢယဘၣ်ဒုးအိၣ်ဒီးတၢ်သံကွၢ်ဝဲအံၤလဲၣ် တဘျီလၢ်လၢ်ဖဲ အဝဲန့ၣ် GOK KTLA မၤဝဲဒၣ်တၢ်အိၣ်ဖှိၣ်န့ၣ် တၢ်သံကွၢ်အိၣ်ထီၣ်ဝဲဒၣ်လၢတၢ်အိၣ်ဖှိၣ်ပူၤလၢ အခီပညီခီန့ၣ် ပပှၤကလုာ်လီၤဖးအိၣ်တဘျုးဒူၣ် BGF, DKBA, PC, KNU, KNLA, KNDO တအိၣ်ဃူအိၣ်ဖိးဒံးဒီး ပကလဲၤဃီၤဆူတၢ်ဃ့ထံဃ့ကီၢ်န့ၣ်ဒီး ကဲထီၣ်ဝဲတၢ်လီၤနံၤတခါမး, ကဲထီၣ်ဝဲဒၣ်ဟးသးကဲတၢ်လီၤနံၤတခါ, ကဲထီၣ်အသးတသ့ဘၣ်, ကဲထီၣ်အသးကသ့ကီးဧါ. တၢ်သံကွၢ်န့ၣ်အိၣ်ထီၣ်ဝဲလၢတၢ်အိၣ်ဖှိၣ်ပူၤဒ်န့ၣ်, မ့မ့ၢ်ဒ်န့ၣ်ဒီး အတၢ်စံးဆၢခီန့ၣ်န့ၣ် ပှၤကွဲတၢ်အိၣ်ဖှိၣ် ပှၤကိးတၢ်အိၣ်ဖှိၣ် တဘျီဘျီ ခံဘျီဘျီ သၢဘျီဘျီ အတဟဲထီၣ် အတအဲၣ်ဒိးအိၣ်ဃူအိၣ်ဖိး, ပမ့ၢ်ခိးလၢအဝဲသ့ၣ် အိၣ်ဃူအိၣ်ဖိးမးဒီး ပလဲၤဆူတၢ်ဃ့ထံဃ့ကီၢ်သ့န့ၣ်ဒီး တၢ်သံကွၢ်ခီန့ၣ်ဒီး မ့ၢ်ဆံးယံာ်မးဒီး အဝဲသ့ၣ်ကဟဲက့ၤအိၣ်ဃူအိၣ်ဖိးလဲၣ်. တၢ်သံကွၢ် မ့တမ့ၢ်ဘၣ်ခီန့ၣ်ဒီး အဝဲသ့ၣ်မ့ၢ်တဟဲက့ၤအိၣ်ဃူအိၣ်ဖိးဘၣ်ဒီး ပကဘၣ်အိၣ်ခိးပၢၤကွၢ်ကီဒီးအဝဲသ့ၣ်ဒ်အံၤလီၤဧါ. လၢပက့ၤကွၢ်ကဒါက့ၤလၢ ပပှၤကလုာ်န့ၣ် တၢ်အနံၣ် 70 ဘျဲၣ် ပိာ်ဆူ 80 ဝံၤအံၤန့ၣ်န့ၣ် မုၢ်တဆံးဆံးဒီးပနၢ်ဟူဘၣ်လၢဘၣ်ဃ့ၢ်မှံဟးဖျိး, ဘၣ်တၢ်မၤသံမၤဝီ, ဘၣ်တၢ်မၤတရီတပါ, တၢ်အိၣ်မူလၢတၢ်ခွဲးတၢ်ယာ်တအိၣ်ဘၣ်, အိၣ်ဒၣ်လၢဒဲကဝီၤပူၤ, ဟးထီၣ်က့ၤလီၤတဖျိ, တၢ်ခွဲးတၢ်ယာ်တအိၣ်, တၢ်ကူၣ်ဘၣ်ကူၣ်သ့တဒိးန့ၢ်ဘၣ်ဘၣ်. တၢ်သံကွၢ်ခီန့ၣ်န့ၣ် ပကဘၣ်အိၣ်ခိးပၢၤဒီးပ KNU သ့ၣ်တဖၣ်, ပကဘၣ်အိၣ်ခိးပၢၤဒီးပ BGF သ့ၣ်တဖၣ်, ပဘၣ်အိၣ်ခိးပၢၤဒီးပ DKBA သ့ၣ်တဖၣ်လၢ အခီပညီခီန့ၣ် ပကဘၣ်အိၣ်ခိးပၢၤဒီး ပကဘၣ်အိၣ်ခိးကွၢ်ကီဒီးအဝဲသ့ၣ်ဒ်အံၤလီၤဧါ. အဝဲသ့ၣ်မ့ၢ်တဃူဘၣ်အဆၢကတီၢ်န့ၣ်ဒီး ပမၤတၢ် ပမၤဘၣ်စၢၤတၢ်တသ့နီတမံၤမံၤဘၣ်ခီဧါ. ယနာ်လၢပှၤလၢအသံကွၢ်တၢ်သ့ၣ်တဖၣ်န့ၣ် ကြၢးလၢထံၣ်တၢ်သ့ၣ်တဖၣ်အံၤမး, တၢ်သံကွၢ်သ့ၣ်တဖၣ်န့ၣ် သံကွၢ်ဝဲသ့ၣ်အလီၢ်အိၣ်ဒံး, ဒီးအဂၤတခါခီန့ၣ်န့ၣ် ခီပညီဃီန့ၣ် GOK ကီၢ်သူလ့ၤအပဒိၣ် KTLA ကီၢ်သူလ့ၤအသုးမုၢ်ဒိၣ်ဝံၤန့ၣ် ခီပညီဃီန့ၣ် ပှၤပာ်လၢကရၢထီၣ်ဆှ့ၣ် အထုးဖးသးဒီး KNU ဘၣ်မနုၤဃိလၢဘၣ်ထီၣ်ဆှ့ၣ်န့ၣ်လဲၣ်ဒီး ကညီဖိလၢမ့ၢ်အဲၣ်တၢ်မ့ၢ်တၢ်တီဒီးသ့ပဲာ်ထံနီၤဖးတၢ်လီၤတံၢ်လီၤဆဲးန့ၣ် တၢ်သံကွၢ်တခါအံၤတကြၢးလၢ သံကွၢ်ဝဲဒီးဆိကမိၣ်ဝဲလၢၤဘၣ်. ဘၣ်မနုၤဃိလၢ KTLA န့ၣ် ထုးဖးသးဒီး KNU လဲၣ်န့ၣ်ဒီး KNU အနီၢ်ကစၢ်ဒၣ်ဝဲန့ၣ် ထုးထီၣ်ဝဲလၢတၢ်ကရၢကရိအပူၤ, ဘၣ်မနုၤဃိလဲၣ်န့ၣ် KTLA အသုးခိၣ်ကျၢၢ်လၢအမ့ၢ်ဝဲဒၣ်သုးခိၣ်နၢၤဒါန့ၣ် မၤအပှၤကလုာ်တၢ်ဖံးတၢ်မၤ အဲၣ်အထံအကီၢ် အဲၣ်အပှၤကလုာ်အဃိဒီး မၤသံဘၣ်ဒုၣ်ဒါ 25 ဂၤန့ၣ် KNU ထုးထီၣ်ဝဲလၢ အတၢ်ကရၢကရိအပူၤ, မ့မ့ၢ် KNU ဃီန့ၣ် ပနၢ်ဟူဘၣ်လီၤခဲခဲအံၤန့ၣ် သီၣ်တထူၣ်ဘၣ်လီၤ, အိၣ်လၢ BGF အလီၢ်ခံ, အိၣ်လၢ DKBA အလီၢ်ခံ, မၤသကိးတၢ်ဒီးဒုၣ်ဒါ, မၤသကိးဒီး NUG, ကလဲၤဝဲဒၣ်လၢတၢ်တမံၤဃီဒီးဒုၣ်ဒါ, ကလဲၤဝဲဒၣ်လၢ federal ကီၢ်စၢဖှိၣ် သူၣ်ဒီးကီၢ်စၢဖှိၣ်, တလဲၤဝဲလၢတၢ်သူၣ်ဒီးထံကီၢ် တၢ်သူၣ်ဒီးကညီအကီၢ်ဘၣ်, တၢ်သူၣ်ဒီးကီၢ်သူလ့ၤဘၣ်အဃိဒီး လၢတၢ်န့ၣ်အဃိန့ၣ်န့ၣ် KTLA န့ၣ် က့ၤပာ်ဖှိၣ်ထီၣ်က့ၤသး, က့ၤပာ်ဖှိၣ်ထီၣ်က့ၤသးဒီး KNU တသ့ဘၣ်န့ၣ် ကြၢးလၢ ပှၤလၢအသ့ပဲာ်ထံနီၤဖးတၢ်ဒီး အိၣ်ဒီးတၢ်သ့ၣ်ညါနၢ်ပၢၢ် အိၣ်ဒီးအကံၢ်အစီသ့ၣ်တဖၣ် ကြၢးလၢသ့ၣ်ညါတၢ်တခါဝဲ လၢတၢ်န့ၣ်အဃိဒီး ပမ့ၢ်ခီလၢပပှၤကလုာ်ခဲလၢာ်မ့ၢ်ဃူမးဒီး ပဃ့ထံဃ့ကီၢ်သ့ဃီဒီး တၢ်သံကွၢ်လၢလီၢ်ခံကတၢၢ်န့ၣ် ဆံးယံာ်မး အဝဲသ့ၣ်ကဃူလဲၣ်နီၤ. မ့တမ့ၢ်ဘၣ်ဃီဒီး ပထံၣ်လၢ BGF န့ၣ် အနီၣ်ဂံၢ်အါ, အသုးမုၢ်သံၣ်ဘိအဂံၢ်ဘါအါ, အတၢ်စုကဝဲၤဂ့ၤ, အ uniform ဂ့ၤ, ပကထံၣ်တၢ်ဖဲန့ၣ်တကပၤဒီး ပကဘၣ်အိၣ်ခိးပၢၤဒၣ်အဝဲသ့ၣ်ဒ်န့ၣ်လီၤ. ပကဘၣ်အိၣ်ဆ့ၣ်နီၤအိၣ်ခိးကွၢ်ကီဒၣ်အဝဲသ့ၣ်ဒ်န့ၣ်လီၤ. ပမၤဘၣ်စၢၤတၢ်လၢအဂုၤအဂၤတသ့နီတမံၤဘၣ်ခီ ဒ်သိးဒီးတၢ်ဆီတလဲကအိၣ်ထီၣ်န့ၣ် အန့ၣ်တၢ်သံကွၢ်လၢလီၢ်ခံကတၢၢ်မး. ဘၣ်မနုၤဃိလဲၣ်န့ၣ် တဘျီလၢ်လၢ်ဖဲ GOK, KTLA မ့ၢ်ကီးတၢ်အိၣ်ဖှိၣ်လၢတၢ်ဃူတၢ်ဖိးအဂီၢ်န့ၣ် တၢ်သံကွၢ်တခါအံၤဟဲပၢၢ်ထီၣ်လၢ ပပှၤကလုာ်တဃူဒံးဘၣ်န့ၣ် ပကလဲၤဆူတၢ်ဃ့ထံဃ့ကီၢ်န့ၣ် ကဲထီၣ်အသးသ့ဧါန့ၣ် လၢတၢ်န့ၣ်အဃိဒီး ယနီၢ်ကစၢ်ဒၣ်ယဲ ယဒုးအိၣ်ထီၣ်က့ၤတၢ်သံကွၢ်လၢ ပမ့ၢ်အိၣ်ခိးတၢ်လၢကဃူခီဒုန့ၣ် ဆံးယံာ်မးကဃူလဲၣ်. မ့တမ့ၢ်ဘၣ်ခီန့ၣ် လိၣ်လၢ KTLA အခိၣ်ကူၣ်ဘၣ်, လိၣ်လၢ KTLA အနာ်က့ၣ်ဘၣ်, KNU ကိးတၢ်အိၣ်ဖှိၣ်ယဲ KTLA တထီၣ်ဘၣ်ခီ BGF ကိးတၢ်အိၣ်ဖှိၣ်, DKBA ကိးတၢ်အိၣ်ဖှိၣ်, KTLA တကနၣ်ဃုာ်ဘၣ်ခီ အခိၣ်ကူၣ်ဘၣ် အနာ်က့ၣ်ဘၣ်, လၢတၢ်န့ၣ်အဃိဒီးတကတီၢ်ညါန့ၣ် ယပှၤကလုာ် လၢလီၢ်ကီထံလီၢ်ကီကီၢ်သ့ၣ်တဖၣ် စးထီၣ်လၢသုးက့တၢ ခံသၢလွံၢ်ယဲၢ်ဃုနွံ ထံထၣ်စွ့ ဘၢၣ်တုၤလၢဟီၣ်ခိၣ်ဒီဖျၢၣ်ညါလၢ ပမ့ၢ်လီၢ်ကီထံလီၢ်ကီကီၢ်အနီၢ်ကီၢ်ကီၢ်န့ၣ်ဒီး ပကဂုာ်ကျဲးစၢးထုးထူၣ်ဖျဲးထီၣ်က့ၤပပှၤကလုာ်လၢတၢ်ဆီၣ်တံၢ်မၤနၢၤ, ဘၣ်မနုၤအဃိလဲၣ်န့ၣ် ပပှၤကလုာ်န့ၣ် အနံၣ် 70 ဘူးဆူ 80 လံဝဲအံၤန့ၣ် တဒိးန့ၢ်ဘၣ်တၢ်သဘျ့ တဒိးန့ၢ်ဘၣ်တၢ်ခွဲးတၢ်ယာ်ဘၣ်. လဲၤဖဲလဲၣ်ဒီးဘၣ်ပျံၤတၢ် လဲၤဖဲလဲၣ်ဘၣ်ပျံၤတၢ်, တနံၤနံၤအံၤဒီးဘၣ်အိၣ်မူဒၣ်လၢဒဲကဝီၤပူၤ, တနံၤနံၤအံၤဒီးဘၣ်အိၣ်မူဒၣ်လၢဒဲကဝီၤပူၤ, ဒီးတကးဘၣ်န့ၣ် ဘၣ်ဃ့ၢ်မှံဟးဖျိး, ဘၣ်တၢ်ဆီၣ်တံၢ်မၤနၢၤ, ဘၣ်တၢ်မၤသံ, မၤဝီမၤဟါမူၤမၤဟါမၢ်, တၢ်သ့ၣ်တဖၣ်အံၤန့ၣ် သုအဲၣ်ဒိးဆၢထံၣ် သုအဲၣ်ဒိးဆၢနၢ်ဟူဘၣ်တၢ် ဒီးတစိၤသးညါလီၤ. သုတအဲၣ်ဒိးထူၣ်ဖျဲးထီၣ်လၢၤဘၣ်. မ့ၢ်အဲၣ်ဒိးထူၣ်ဖျဲးထီၣ်န့ၣ် ကွၢ်ထံကွၢ်ဆးဒီး ပှၤဖဲလဲၣ်တဒူၣ် ပှၤဖဲလဲၣ်တဖုလၢအဂဲၤဆၢထၢၣ်လိၤလိၤလၢ တၢ်ကလဲၤဆူတၢ်သဘျ့ တၢ်ကလဲၤဆူတၢ်ဃ့ထံဃ့ကီၢ်န့ၣ်လဲၣ်န့ၣ်ဒီး မ်ကြၢးလၢပဟ့ၣ်ဂံၢ်ဟ့ၣ်ဘါဒီးဆီၣ်ထွဲဘၣ်သကိး လၢတကတီၢ်ညါအံၤန့ၣ်ဒီး ခီဖျိလၢတၢ်သံကွၢ်တခါအံၤ ပှၤလၢအနၢ်တပၢၢ်ဒံးဘၣ်အိၣ်ဝဲအဃိဒီး ယဟဲဒုးအိၣ်ထီၣ်ဝဲဒၣ်တၢ်သံကွၢ်တခါအံၤ လၢတၢ်သံကွၢ်သၢဘီလၢအမ့ၢ်ဝဲဒၣ် ပမ့ၢ်တရၤလီၤဒုးသ့ၣ်ညါဟီၣ်ခိၣ်ဒီဖျၢၣ်လၢကညီဖိန့ၣ်လိၣ်ဘၣ်အထံအကီၢ်ဘၣ်ဒီး အဝဲန့ၣ် ထံဂၤကီၢ်ဂၤ ထံဒိၣ်ကီၢ်လဲၢ်နာ်က့ ကမ့ၢ်တသ့ၣ်ညါဘၣ်. တသ့ၣ်ညါဝဲဘၣ်လၢကညီဖိန့ၣ်လိၣ်ဘၣ်အထံအကီၢ်, Karen န့ၣ်မၤပှၤတသ့ၣ်ညါဘၣ်, ပမ့ၢ်တမၤခဲအံၤဘၣ်ဒီး ဆံးမးပကမၤလဲၣ်, တၢ်သံကွၢ်ခီန့ၣ် ပှၤတနီၤနီၤခီန့ၣ် ထံၣ်ဝဲလၢသုးခိၣ်နၢၤဒါတၢ်ဂဲၤဆၢထၢၣ်န့ၣ်ဆိဒံး, အနီၢ်ကီၢ်တဆိဘၣ်, ကြၢးလၢဂဲၤဆၢထၢၣ်ဖးယံာ်လံ, ခီဖျိလၢဂဲၤဆၢထၢၣ်တၢ်ခွဲးတၢ်ယာ်တအိၣ်ဘၣ်အဃိန့ၣ် ဘၣ်တၢ်ဆီၣ်တံၢ်, ဘၣ်တၢ်ဆီၣ်သနံးအီၤလၢ KNU အခိၣ်အနၢ်ပဒိၣ်ပပှၢ်သ့ၣ်တဖၣ်အဃိန့ၣ်န့ၣ် မၤဒီးတၢ်ခွဲးတၢ်ယာ်တအိၣ်ဘၣ်အဃိန့ၣ်န့ၣ် တနံၣ်နံၣ်အံၤဒီးတၢ်အိၣ်သးတဆီတလဲနီတမံၤဘၣ် အိၣ်ဒၣ်ဒ်အံၤလီၤ. တၢ်ခံခါတခါအခီန့ၣ်န့ၣ် ပမ့ၢ်အိၣ်ခိးတၢ်လၢပပှၤကလုာ်ခဲလၢာ်ကဃူန့ၣ်ဒီး ပမ့ၢ်အိၣ်ခိးတၢ်လၢပပှၤကလုာ်ခဲလၢာ်ဃူမးဒီး ပလဲၤဆူတၢ်ဃ့ထံဃ့ကီၢ်သ့န့ၣ်ဒီး ခါဆံးမးကဃူလဲၣ်. တၢ်သံကွၢ်ခံဘီတဘီ အဝဲသ့ၣ်ခီခဲခဲအံၤန့ၣ် မံၤဟူသၣ်ဖျါ မံၤဒိၣ်သၣ်ဒိၣ် သီၣ်တထူၣ်ဘၣ်လီလၢဒၣ် တၢ်လံၣ်တၢ်လီ အကရူၢ်အကရၢကျါ အဝဲသ့ၣ်မ့ၢ်တထိၣ်ဃူထိၣ်ဖိးသးဘၣ်, မ့ၢ်တပာ်ဖှိၣ်ထီၣ်က့ၤသးဘၣ်ဒီး ပလဲၤဆူတၢ်ဃ့ထံဃ့ကီၢ်မ့ၢ်တသ့ဘၣ်န့ၣ်ခီဒီး ပကဘၣ်ဆ့ၣ်နီၤအိၣ်ဘှံး ဘၣ်ဆ့ၣ်နီၤအိၣ်ခိးကွၢ်ကီဒီးအဝဲသ့ၣ်ဒ်အံၤလီၤဧါန့ၣ်ဒီး ယဒုးအိၣ်ထီၣ်က့ၤတၢ်သံကွၢ်သၢဘီ ဝဲအံၤန့ၣ်လီၤ. လၢတၢ်န့ၣ်အဃိတကတီၢ်ညါအံၤ ပှၤလၢအဒိကနၣ်တၢ်သ့ၣ်တဖၣ်န့ၣ် ကသ့ပဲာ်ထံနီၤဖးဒီး ပှၤဖဲလဲၣ်တဒူၣ် ပှၤဖဲလဲၣ်တဖုလၢဂဲၤဆၢထၢၣ်လၢတၢ်မ့ၢ်တၢ်တီဒီးလီၤကီထံလီၤကီကီၢ်နီၢ်နီၢ်လဲၣ်န့ၣ်ဒီး ကကွၢ်ထံကွၢ်ဆးဒီး ဆိကမိၣ်ဝဲလၢအဂ့ၢ်အကျိၤဒီး မ့ၢ်ထံၣ်န့ၢ်ဝဲပှၤတဒူၣ်ဒူၣ်လၢ ဂဲၤဆၢထၢၣ်လၢတၢ်သဘျ့ ဂဲၤဆၢထၢၣ်လၢတၢ်ဃ့ထံဃ့ကီၢ်န့ၣ်ဒီး ကဟ့ၣ်ဂံၢ်ဟ့ၣ်ဘါဒီးဆီၣ်ထွဲဘၣ်သကိးဒီးမ့ၢ်ဒၣ်ယတၢ်ဟဲဟ့ၣ်ခီဟ့ၣ်နီၤလၢတကတီၢ်ညါအံၤလီၤ. ယတၢ်ဟ့ၣ်ခီဟ့ၣ်နီၤမ့ၢ်ကဲဘျုးကဲဖှိၣ်ဒီးဟံးန့ၢ် မ့ၢ်တကဲဘျုးကဲဖှိၣ်ဘၣ်ဒီးတလိၣ်ဟံးန့ၢ်ဘၣ်. လၢခံယွၤကဆိၣ်ဂ့ၤပှၤလၢအကွၢ်လၢကလံၤကျါလၢယတၢ်မ့ၢ်တၢ်တီသ့ၣ်တဖၣ် မ့ၢ်ဒၣ်ယတၢ်ကတိၤဆၢဂ့ၤဆၢဝါဒီးကျုၢ်တံၢ်ကလၢလီၢ်ခံန့ၣ်လီၤ. တၢ်ဘျုးလီၤ.